Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ December 11 သီ 2020 နီၤ. ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ကတဲဘၣ်ဃးဝဲဒၣ်တၢ်ကစီၣ်အကလုာ်ကလုာ်နီၤ. ဒီးအဆိကတၢၢ်န့ၣ်နီၤ ကမ့ၢ်ဝဲဒၣ် Hong Kong နီၤ. Hong Kong တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တနံၤ Hong Kong တၢ်ကစီၣ်တမ့ၢ်ဘၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် တရူးကီၢ်မိၢ်ပှၢ်ပဒိၣ်န့ၣ်နီၤ ဖီၣ်ဝဲဒၣ်နီၤ Jimmy Lai လၢအမ့ၢ်ဝဲဒၣ်နီၤ pro democracy tycoon မ့ၢ်နီၤ, ပှၤလၢအဆီၣ်ထွဲဒၣ် democracy နီၤ. Tycoon န့ၣ် အကဲဝဲဒၣ်ဒ်သိးပှၤကဲဒိၣ်တဂၤမ့ၢ်နီၤ လၢအဝဲန့ၣ် Hong Kong မ့ၢ်နီၤ, လၢအဝဲသ့ၣ်နီၤ လၢတရူးကီၢ်မိၢ်ပှၢ်ဒီးဝဲအ security law အဖီလာ်နီၤ. ဒီးလၢလါ June July အပူၤန့ၣ်နီၤ ယဟ့ၣ်ခီဟ့ၣ်နီၤသုတၢ်ကစီၣ်လၢတရူးကီၢ်မိၢ်ပှၢ်ဒၣ်ဝဲန့ၣ်နီၤ ထုးထီၣ်ဝဲဒၣ်နီၤ security law နီၤ တၢ်ဘံၣ်တၢ်ဘၢတၢ်ဘျၢတခါလၢ Hong Kong အဖီခိၣ်နီၤ လၢအဝဲသ့ၣ်ဒ်သိးကဖီၣ်ဃံးဝဲဒၣ် Hong Kong ကန့ၢ်အဂီၢ်, ဒီး Hong Kong န့ၣ်နီၤ မ့ၢ်ဝဲဒၣ် ဝ့ၢ်တဖျၢၣ်လၢအပၢလီၤအသးဒ်ထံကီၢ်တဘ့ၣ်အသိးမ့ၢ်နီၤ, စးထီၣ်ဝဲဒၣ်လၢ British ဟ့ၣ်လီၤက့ၤဝဲဒၣ် Hong Kong ဆူတရူးအစုပူၤန့ၣ်နီၤ British မၤဝဲဒၣ်ဒ်လဲၣ်နီၤ, British တဲဝဲဒၣ်မ့ၢ်နီၤ Hong Kong ဝဲအံၤန့ၣ် လၢလီၢ်ကဝီၤနီၤ ဟီၣ်ကဝီၤဖီခိၣ်န့ၣ် ကမ့ၢ်ဝဲဒၣ်ထံကီၢ်လၢအဝဲန့ၣ် တရူးအထံကီၢ်ပူၤ ဘၣ်ဆၣ်ဒီးအတၢ်ပၢတၢ်ပြးန့ၣ်နီၤ ကလီၤဆီနီၤ, ကဲဒၣ်ထံကီၢ်တဘ့ၣ်တၢ်ပၢတၢ်ပြးခံခါမ့ၢ်နီၤ, ဒီးအဝဲ Hong Kong န့ၣ် အိၣ်ဝဲဒၣ်ဒီးအကစၢ်တၢ်ပၢတၢ်ပြးနီၤ, ဒီးအိၣ်ဝဲဒၣ်ဒီးတၢ်သဘျ့ဒ် democracy ထံကီၢ်တဘ့ၣ်အသိးနီၤ, လၢအနံၣ်လၢအဝဲန့ၣ်အဆံအပူၤ, ဒီးခဲအံၤန့ၣ် တရူးကီၢ်မိၢ်ပှၢ်န့ၣ်နီၤ အဝဲသ့ၣ်န့ၣ် စးထီၣ်ဖီၣ်ဃံးက့ၤဝဲဒၣ် Hong Kong တဲဒၣ် Hong Kong န့ၣ် မ့ၢ်ဝဲဒၣ်တရူးအထံကီၢ်ဒီးကဘၣ်အိၣ်ဝဲဒၣ်လၢတရူး Beijing အဖီလာ်, sorry တရူး Beijing အဖီလာ်မ့ၢ်နီၤ, Beijing န့ၣ်ကဲဒၣ်တရူးကီၢ်မိၢ်ပှၢ် အဝ့ၢ်ခိၣ်နီၤ, အဃိသတးန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်တၢ်ဘျၢတခါလၢ ကဖီၣ်ဃံးဝဲဒၣ် Hong Kong အတၢ်စိတၢ်ကမီၤခဲလၢာ်နီၤ, ဒ်သိး ပှၤ တၢ်လၢ democracy ထံကီၢ်န့ၣ် ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢကပာ်ဖျါထီၣ်တၢ်ထံၣ်မ့ၢ်ဧါနီၤ, ဒီးထံဖိကီၢ်ဖိဒၣ်ဝဲန့ၣ်နီၤ ပဒိၣ်မၤတၢ်မ့ၢ်တဘၣ်န့ၣ်နီၤ တဲဝဲဒၣ်သ့ တဲဝဲဒၣ်ပၢနီၤ, လၢတၢ်ကစီၣ်ပူၤန့ၣ် အိၣ်ဝဲဒၣ် freedom of speech ဒ်ကီၢ်အမဲရကၤအသိးနီၤ, နကလီၤကမၢကမၣ်ဝဲဒၣ်လၢကီၢ်အမဲရကၤန့ၣ် ပှၤတနီၤနီၤတဲဂ့ၢ်ကီခိၣ် ပှၤနီၤတဲအၢ ပှၤနီၤတဲကဲကဲ, တနီၤန့ၣ်အဘၣ်အိၣ် တနီၤန့ၣ်အကမၣ်အိၣ်, ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ် freedom of speech နီၤ, တၢ်သဘျ့လၢနကပာ်ဖျါထီၣ်နတၢ်ထံၣ်နီၤ, အဃိသတးန့ၣ် Hong Kong နာ်က့ဒ်န့ၣ်လီၤ, ဘၣ်ဆၣ်ဒီးတရူးကီၢ်မိၢ်ပှၢ်ထုးထီၣ်ဝဲဒၣ်တၢ်ဘျၢလၢနီၤ Hong Kong ဒၣ်ဝဲန့ၣ်နီၤ မ့ၢ် protest နီၤ, မ့ၢ် protest မ့ၢ်ဂ့ၤ ဒီးမ့ၢ်ကတိၤဘၣ်ဒိဝဲဒၣ် အဝဲန့ၣ်ပဒိၣ်မ့ၢ်ဂ့ၤနီၤ, ဒီးတၢ်ကစီၣ်လၢမ့ၢ်ထီဒါဒၣ်ပဒိၣ်မ့ၢ်ခဲလၢာ်န့ၣ်နီၤ, တၢ်ကဟံးဂ့ၢ်ဝီအီၤလၢ security law အဖီလာ်နီၤ, အဝဲန့ၣ် တရူးကီၢ်မိၢ်ပှၢ်န့ၣ်မၤဝဲဒ်န့ၣ်, ဒီးအဝဲန့ၣ် အဝဲဖီၣ်ဝဲဒၣ် Jimmy Lai, ဘၣ်မနုၤဃိဖီၣ်ဝဲဒၣ် Jimmy Lai လဲၣ်နီၤ, Jimmy Lai န့ၣ်မ့ၢ်ဝဲဒၣ်ပှၤကဲဒိၣ်တဂၤ, ဒီးမ့ၢ်ဝဲဒၣ်ပှၤလၢအဆီၣ်ထွဲဝဲဒၣ် democracy တဂၤ, ဒီးအဝဲမ့ၢ်ဝဲဒၣ်ပှၤလၢ အကဲဒိၣ်ထီၣ်ခီဖျိလၢအအိၣ်ဝဲဒၣ်ဒီးအဝဲန့ၣ် တၢ်ကူတၢ်ကၤစက်ရုံမ့ၢ်နီၤ, ဒီးလၢခံန့ၣ် အဝဲ ဒုးအိၣ်ထီၣ်ဝဲဒၣ်တၢ်ကစီၣ်သန့လၢအမ့ၢ်ဒၣ် Apple Daily နီၤ, တမ့ၢ် Daily Karen ဘၣ်နီၤ, Apple Daily နီၤ, တၢ်ကစီၣ်လၢအဝဲန့ၣ် Hong Kong ဒီးတဲဝဲဒၣ်အဝဲတၢ်ကစီၣ်သန့န့ၣ်မ့ၢ်နီၤ တပျံၤဝဲဒၣ်တရူးကီၢ်မိၢ်ပှၢ်ဘၣ်နီၤ, တဲဒၣ်စးထီၣ်ဝဲဒၣ်လၢတရူးကီၢ်မိၢ်ပှၢ်နီၤ ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ, ဒီးတၢ်သိၣ်တၢ်သီတၢ်ဘျၢဝဲန့ၣ်နီၤ မၤပျံၤမၤဖုးဝဲဒၣ် ပှၤလၢအဝဲန့ၣ် အရၤလီၤတၢ်ကစီၣ်မ့ၢ်ဂ့ၤနီၤ, ဒီးအဝဲန့ၣ် ပှၤလၢအကတိၤထီဒါဝဲဒၣ်တရူးကီၢ်မိၢ်ပှၢ်ပဒိၣ်မ့ၢ်ဂ့ၤနီၤ, အဃိသတးန့ၣ် တဲဒၣ်တၢ်ကစီၣ်သန့ အါဖုၣ်န့ၣ် အဝဲသ့ၣ် ပံးတဃာ်ထးခိၣ်မ့ၢ်နီၤ, ဘၣ်ဃးလၢတရူးကီၢ်မိၢ်ပှၢ်ဂ့ၢ်ကျိၤဒီး အတၢ်မၤလၢအတတီတလိၤသ့ၣ်န့ၣ် အဝဲသ့ၣ်တဲတဘူၣ်ဘၣ် ခီဖျိလၢဘၣ်ယိၣ်ဝဲဒၣ်လၢအနီၢ်ကစၢ်တၢ်ဘံၣ်တၢ်ဘၢအဂီၢ်မ့ၢ်နီၤ, ဘၣ်ဆၣ်ဒီးနီၤ Jimmy Lai အဝဲအတၢ်ကစီၣ်န့ၣ်မ့ၢ်နီၤ မ့ၢ်ဒၣ်တၢ်ကစီၣ်လၢအဆၢထၢၣ်ဒၣ်ဒူဒူဒီးထီဒါဝဲဒၣ်တရူးကီၢ်မိၢ်ပှၢ် Beijing နီၤ, ကတိၤအဝဲန့ၣ်ထီဒါဝဲဒၣ်နီၤ criticize ဝဲဒၣ်အီၤနီၤ, criticize စံးတၢ်န့ၣ်နီၤ အကဲဒၣ် တမ့ၢ် အခီပညီစံးတၢ်န့ၣ် ပကတဲဒ်လဲၣ်, တမ့ၢ်ထဲလီၤလၢထီဒါတၢ်ခီဖျိလၢတၢ်ထံၣ်တလီၤပလိာ်ဘၣ်. Criticize န့ၣ် ဒ်သိးအဒိ ပှၤတဂၤမၤတၢ်မ့ၢ်တဘၣ်ဒီး ပှၤ criticize အီၤဒ်န့ၣ်မ့ၢ်နီၤ. အဃိသတးန့ၣ် အဝဲတၢ်ကစီၣ်ဒၣ်ဝဲန့ၣ်နီၤ criticize ဝဲဒၣ် Beijing အဝဲန့ၣ် authorities နီၤ ပှၤဘၣ်မူဘၣ်ဒါနီၤ ခိၣ်နၢ်နီၤ တၢ်စိကမီၤသ့ၣ်တဖၣ်မ့ၢ်နီၤ. ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ တဲဒၣ်လၢအဝဲန့ၣ် လါ August အပူၤန့ၣ်နီၤ ပၢၤကီၢ်ဖီၣ်ဝဲဒၣ်တဘျီနီၤ ပၢၤကီၢ်နုာ်လီၤအဝဲန့ၣ် မၤတပျုာ်ဝဲဒၣ်အဝဲတၢ်ကစီၣ်သန့အဝဲၤဒၢမ့ၢ်နီၤ ဒ်သိးနုာ်လီၤ ဃိတၢ်မ့ၢ်နီၤ, နုာ်လီၤဃိတၢ်ဒီးတၢ်တၢ်ဒ်န့ၣ်သ့ၣ်ဖီၣ်ဝဲနီၤ. ဘၣ်ဆၣ်ဒီးလၢခံန့ၣ် တၢ်ပျၢ်လီၤက့ၤအီၤလၢနီၤ စ့အုၣ်ကီၤအဖီခိၣ်လၢ bail အဖီခိၣ်နီၤ, bail ဒီးအဝဲန့ၣ် ဘၣ်ဆၣ်ဒီးနီၤ တဲဒၣ်စးထီၣ်ဒၣ်လၢလါ December 2 သီန့ၣ်နီၤ တရူးကီၢ်မိၢ်ပှၢ်ပဒိၣ်ဒၢဃာ်အီၤလၢဃိာ်ပူၤဒီးတဟ့ၣ်အီၤတၢ်ပျဲလၢပှၤက bail ပှၤက စ့အုၣ်ကီၤလၢကထုးထီၣ်ဘၣ်ဒီး တဲဒၣ်နီၤ တနံၤညါအံၤန့ၣ် အဝဲကပာ်ဖျါထီၣ်အသးလၢကွီၢ်ဘျီၣ်မ့ၢ်နီၤ လၢအဝဲန့ၣ် Hong Kong ဖဲန့ၣ်နီၤ. ဒီး အဝဲန့ၣ် Mr Lai န့ၣ် အကဲစ့ၢ်ကီး UK အ citizenship တဂၤမ့ၢ်နီၤ, UK အပှၤထံဖိကီၢ်ဖိတဂၤ အဃိသတးန့ၣ်နီၤ အဝဲန့ၣ် UK အကိတိာ်ခိၣ်ကျၢၢ်လၢအမ့ၢ်ဒၣ် Boris Johnson အီၤဒ်န့ၣ်နီၤ လၢ Friday န့ၣ် အတဲဝဲဒၣ်မ့ၢ်နီၤ, တဲဒၣ်လၢသးဘၣ်ယိၣ်တၢ်ဒိၣ်ဒိၣ်မုၢ်မုၢ်ဝဲဒၣ်လၢနီၤ Jimmy Lai တၢ်လိာ်ကွီၢ် တရူးတၢ်လိာ်ကွီၢ်အဖီခိၣ်မ့ၢ်နီၤ အဝဲတဲဒၣ်ဒ်န့ၣ်နီၤ. ဒီး မ့မ့ၢ်ဝဲဒၣ်လၢ Bloomberg တၢ်ကစီၣ်လၢကီၢ်အမဲရကၤန့ၣ်နီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ တရူးကီၢ်မိၢ်ပှၢ်အဝဲန့ၣ် အပှၤဘၣ်မူဘၣ်ဒါဖီၣ်စ့ၢ်ကီးဝဲဒၣ်နီၤ pro democracy ပှၤဟူးဂဲၤတၢ်တဂၤနီၤ လၢအမ့ၢ်ဝဲဒၣ် Has Fan, member of Has Fan မ့ၢ်နီၤ တပာ်ဖျါထီၣ်ဝဲဒၣ်အမံၤဘၣ်ဒီး ဒီးအတဲဝဲဒၣ်ပှၤတဂၤန့ၣ်နီၤ တၢ်ဖီၣ်အီၤန့ၣ်နီၤ အလီၤမၢ်ဝဲဒၣ်စးထီၣ်ဝဲဒၣ်လၢတနွံညါအံၤ Monday လံၤလံၤဒီး အဝဲန့ၣ် အလဲၤလၢဖဲလဲၣ်ပှၤက့ၤပာ်အီၤဖဲလဲၣ်ဖဲလဲၣ်သ့ၣ်န့ၣ်နီၤ တၢ်တသ့ၣ်ညါဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ တဲဒၣ်လၢအဝဲန့ၣ် လၢအပူၤကွံာ်နာ်က့နီၤ Hong Kong န့ၣ် အဖီၣ်စ့ၢ်ကီးဝဲဒၣ်နီၤ Tony Chung လၢအမ့ၢ်ဝဲဒၣ်ပှၤဟူးဂဲၤတၢ်လၢအဝဲန့ၣ် Hong Kong မ့ၢ်နီၤ တရူးဖီၣ်ဝဲ တမ့ၢ် Hong Kong ဖီၣ်ဝဲတဲဒၣ်အံၤ ဒီးအဝဲန့ၣ် တရူးကီၢ်မိၢ်ပှၢ်ဖီၣ်ဝဲဒၣ်အီၤနီၤ ခီဖျိပဒိၣ်န့ၣ် ဖီၣ်ဝဲဒၣ်အီၤခီဖျိလၢအဝဲ ကရၢကရိဝဲဒၣ်ပှၤလၢက protest နီၤ ဒီးတရူးကီၢ်မိၢ်ပှၢ်ဒ်န့ၣ် တဲဒၣ်တၢ်န့ၣ်တဖိးသဲစးဘၣ် ဒီးတဲဒၣ်လၢအတၢ်တပာ်ကဲဝဲဒၣ်တရူးကီၢ်မိၢ်ပှၢ်အနီၣ်တယၢ်ဘၣ်နီၤ. အဃိသတးန့ၣ် မ့မ့ၢ်ဝဲဒၣ်လၢ democracy ထံကီၢ်တၢ်သိၣ်တၢ်သီတၢ်ဘျၢဖီလာ်န့ၣ် ပှၤ protest န့ၣ် မ့ၢ်တၢ်လၢအဖိးသဲစးလီၤနီၤ. ဘၣ်ဆၣ်ဒီးတရူးကီၢ်မိၢ်ပှၢ်ဒ်န့ၣ် အဝဲထီဒါဝဲဒၣ် democracy နီၤ တၢ်သဘျ့နီၤ အဃိသတးန့ၣ် အဝဲသ့ၣ်ဖီၣ်ဝဲဒၣ်အီၤနီၤ ဒီးတဲဒၣ်လၢတၢ်ဂ့ၢ်ဝဲန့ၣ်အဃိန့ၣ် အစှၤကတၢၢ်န့ၣ်နီၤ Tony Chung န့ၣ် ကလီၤဘၣ်ဝဲဒၣ်အဃိာ်န့ၣ် 5 နံၣ်ဃၣ်ဃၣ်ညါနီၤ. ဒီး အဝဲန့ၣ်နီၤ Jimmy Lai လၢအဝဲန့ၣ် တရူးကီၢ်မိၢ်ပှၢ်အဝဲန့ၣ် ပဒိၣ်ဖီၣ်ဝဲအီၤန့ၣ်နီၤ တဲဒၣ်လၢအပူၤကွံာ်တလါန့ၣ်နီၤ ဘၣ်တၢ် interview အီၤနီၤ ဘၣ်တၢ် interview အီၤလၢ BBC တၢ်ကစီၣ်န့ၣ်နီၤ အဝဲတဲဝဲဒၣ်ဒ်လဲၣ်နီၤ အဝဲတဲဒၣ်လၢမ့ၢ်နီၤ သးတပျံၤဝဲဒၣ်တရူးကီၢ်မိၢ်ပှၢ်ဘၣ်နီၤ ဘၣ်မနုၤဃိလဲၣ် အဝဲမၤပျံၤမၤဖုးတၢ်နီၤ ဒီးအတၢ်မၤပျံၤမၤဖုးဝဲအံၤန့ၣ်နီၤ ကဲဒၣ်ကျဲတဘိလၢအဝဲသ့ၣ်သူဝဲလၢ ကဆီၣ်တံၢ်မၤနၢၤဝဲဒၣ် ဒီးကထုးကွံာ်ဝဲဒၣ်တၢ်သဘျ့နီၤ တၢ်စံးကတိၤတၢ်သဘျ့ တၢ်ကစီၣ်တၢ်သဘျ့သ့ၣ်ဒ်န့ၣ်နီၤ အဃိသတးန့ၣ် သးတပျံၤဘၣ်နီၤ ကွၢ်လၢအကမၤဒီးဝဲသးတပျံၤဘၣ်နီၤ အဃိသတးန့ၣ် အဝဲဂဲၤဆၢထၢၣ်ထီဒါဒူဒူနီၤ ဒီး Jimmy Lai န့ၣ် အသးနံၣ်အိၣ်ဝဲဒၣ် 73 နံၣ်ညါနီၤ သးပှၢ်နီၤ ဒီးကဲဒိၣ်နီၤ ဘၣ်ဆၣ်ဒီးနီၤ အဝဲ ဆိကမိၣ်သးသးပှၢ်လံဒီး ကဒွးဝဲမ့ၢ်နီၤ တၢ်တီတၢ်လိၤန့ၣ် နဘၣ်ဂဲၤဆၢထၢၣ်ထီဒါဒူဒူလီၤမ့ၢ်နီၤ ကွၢ်လၢပှၤကမၤဒ်လဲၣ်ဒ်လဲၣ်ဂ့ၤ အဃိသတးန့ၣ် ဆၢမုၢ်လၢ်လၢအဝဲကဲဝဲဒၣ်လၢ United Kingdom အဝဲန့ၣ် အ citizenship တဂၤန့ၣ် ဆၢမုၢ်လၢ်လၢအဝဲန့ၣ် ထံကီၢ်ဝဲန့ၣ်အပဒိၣ်နီၤ ကဂဲၤလိာ်လၢအဝဲအဂီၢ်စ့ၢ်ကီး ဒီးဘၣ်မနုၤဃိလဲၣ် Hong Kong န့ၣ်နီၤ အဝဲန့ၣ် United Kingdom မ့ၢ်နီၤ ကီၢ်အဲကလံးမ့ၢ်အဲၣ်ဒိးပၢအီၤန့ၣ် ပၢဝဲသ့လီၤ. ဘၣ်မနုၤဃိလဲၣ် Hong Kong န့ၣ် ကဲဒၣ်တရူးအစီၤပၤနီၤ ဟ့ၣ်လီၤဝဲဒၣ်အဝဲန့ၣ် အဲကလံးအစီၤပၤ ခီဖျိလၢအဝဲဆှၢဝဲဒၣ်အဝဲန့ၣ် ဘံဝါတၢ်ဒုးနီၤ ဒီးဟ့ၣ်လီၤဝဲဒၣ် Hong Kong လၢအစုပူၤ ကဲထီၣ်ဝဲဒၣ်ကလၤဝါတၢ်လံ. ဘၣ်ဆၣ်ဒီးကလၤဝါန့ၣ် အဝဲသ့ၣ် ဖဲလၢအဝဲသ့ၣ်ဟးထီၣ်ကွံာ်ဝဲဒၣ်လၢပှၤထံကီၢ်န့ၣ်နီၤ ကဆိကမိၣ်ဝဲဒၣ်လၢအီၤဒီး ယကဟ့ၣ်လီၤက့ၤဒွဲထံကီၢ်ဝဲအံၤလၢအဝဲန့ၣ် ခိၣ်နၢ်လၢအဘၣ်ဃးဘၣ်ဆၣ်ဒီး ကအိၣ်ဒၣ်ဝဲဒၣ်အကစၢ် democracy ဒွဲ ဘၣ်ဆၣ်ဒီးတရူးကီၢ်မိၢ်ပှၢ်ဒီး တမ့ၢ်ဒ်န့ၣ်ဘၣ်. အဝဲသ့ၣ်အီၤဒ်န့ၣ် အဲၣ်ဒိးရၤလီၤဝဲဒၣ် communism မ့ၢ်နီၤ အဲၣ်ဒိးဖီၣ်ဃံးဝဲဒၣ် citizen တဖၣ်ခဲလၢာ်မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ Jimmy Lai တရူးကီၢ်မိၢ်ပှၢ်ဖီၣ်အီၤအဂ့ၢ်နီၤ. ဒီး ဆူညါတခါန့ၣ်နီၤ တၢ်ကစီၣ်တဲဒၣ်လၢ North Korea နီၤ လၢ North Korea ပူၤန့ၣ်နီၤ တၢ်ကစီၣ်ဟူထီၣ်သးလီၤဝဲဒၣ်လၢ North Korea အပဒိၣ်ဒၣ်ဝဲန့ၣ် သူဝဲဒၣ် COVID-19 နီၤ ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢ COVID-19 ရၤလီၤသးအဖီခိၣ် ဒ်သိးကဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိဒီး ကထုးထီၣ်ကွံာ်ဝဲဒၣ်ထံဖိကီၢ်ဖိအ human right မ့ၢ်နီၤ. ဒီးတဲဒၣ်ခဲခဲအံၤန့ၣ်နီၤ လၢအဝဲန့ၣ် ကလံၤစိးခိရံယါန့ၣ်မ့ၢ်နီၤ ပှၤထံဖိကီၢ်ဖိလၢအဝဲန့ၣ် ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤအၢမၤနးမ့ၢ်ဂ့ၤ, ဒီးကွၢ်ဆၢၣ်မဲာ်ဒၣ်တၢ်သးဝံၤလီၤဒိမ့ၢ်ဂ့ၤ, ဒီးတၢ်ဖီၣ်ဃံးအီၤဒ်န့ၣ်သ့ၣ် အိၣ်ဝဲဒၣ်အါမးမ့ၢ်နီၤ. ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ UN နီၤ Human Rights Watch HRW ဒၣ်ဝဲ အဝဲသ့ၣ် report ထီၣ်ဝဲဒၣ်နီၤ လၢလါ October အပူၤနီၤ. ဒ်န့ၣ်အသိးနီၤ UN အိၣ်ဖှိၣ်ဝဲဒၣ်လၢအဝဲန့ၣ် Zoom မ့ၢ်အဝဲသ့ၣ်ကသူ Zoom ဧါ တသ့ၣ်ညါဘၣ်နာ်က့ အိၣ်ဖှိၣ်ဝဲဒၣ်လၢ online ဒ်န့ၣ်နီၤ. ဒီးအဝဲန့ၣ် ပတဲတၢ်လဲၣ် ထံကီၢ်အါဘ့ၣ်အခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ်လၢနီၤ တၢ်ကြၢးဖီၣ်ဃံးဝဲဒၣ် North Korea နီၤ ဒ်သိးအဝဲသ့ၣ်ကဟ့ၣ်လီၤကွံာ်ဝဲဒၣ် အ nuclear တၢ်စုကဝဲၤ ဒ်န့ၣ်အသိးကပတုာ်ဝဲဒၣ်တၢ်မၤအၢမၤနးဝဲဒၣ်ထံဖိကီၢ်ဖိအတၢ်ခွဲးတၢ်ယာ်နီၤ. ဒီးတဲဝဲဒၣ်လၢကီၢ်ခိၣ် Donald Trump အစုပူၤန့ၣ်နီၤ ဘၣ်ဃးဝဲဒၣ်လၢတၢ်ကဖီၣ်ဃံးဝဲဒၣ် North Korea မ့ၢ်ဂ့ၤ ဒီးတၢ်က sanction ဝဲဒၣ်နီၤ မၤဃံးဝဲဒၣ် North Korea မ့ၢ်ဂ့ၤ ဒီးဘၣ်ဃးဝဲဒၣ်လၢတၢ်ကဆီတနံၤဝဲဒၣ် North Korea လၢကပတုာ်ဝဲဒၣ်တၢ်ထုးထီၣ်ဝဲဒၣ် nuclear တၢ်စုကဝဲၤမ့ၢ်ဂ့ၤမ့ၢ်နီၤ nuclear တၢ်စုကဝဲၤမ့ၢ်ဂ့ၤနီၤ အဝဲန့ၣ် ကီၢ်ခိၣ် Donald Trump ဒၣ်ဝဲ တဖီၣ်ဃံးအီၤနီတမံၤဘၣ်မ့ၢ်နီၤ အဲၣ်ဒိးစံးတၢ်န့ၣ်နီၤ. ဒီးစးထီၣ်လၢကီၢ်ခိၣ် Donald Trump ထီၣ်န့ၣ် အဝဲထံၣ်လိာ်သးဒီး North Korea အခိၣ်နၢ်ဒၣ်ဝဲန့ၣ် သၢဘျီမ့ၢ်နီၤ သၢဘျီဘၣ်ဆၣ်ဒီးအဝဲန့ၣ် ဘၣ်ဃးဝဲဒၣ်လၢတၢ်ကဖီၣ်ဃံးအီၤန့ၣ်နီၤ တၢ်တမၤဝဲဒၣ်ကျဲသနူမ့ၢ်နီၤ strategy လီၤတံၢ်လီၤဆဲးနီတမံၤဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃး North Korea အဂ့ၢ် ဒီးဆူညါတခါန့ၣ်နီၤ Ethiopia အဝဲန့ၣ် Tigray နီၤ အဝဲန့ၣ် crisis မ့ၢ်နီၤ တၢ်ကီတၢ်ခဲနီၤ ဒီး UN ပှၤဘၣ်မူဘၣ်ဒါဒၣ်ဝဲနီၤ အဝဲသ့ၣ်တဲဝဲဒၣ်မ့ၢ်နီၤ အဝဲသ့ၣ်ဘၣ်ယိၣ်တၢ်ဒိၣ်ဒိၣ်မုၢ်မုၢ်လၢနီၤ Eritrea နီၤ refugee နီၤ ဘၣ်ကီဘၣ်ခဲသ့ၣ်တဖၣ်လၢအအိၣ်ဝဲဒၣ်လၢ Ethiopia တၢ်လီၢ်ကဝီၤလၢအမ့ၢ်ဒၣ် Tigray ဖဲန့ၣ်န့ၣ်နီၤ ဘၣ်တၢ်မၤသံအီၤ ဘၣ်တၢ်ဖီၣ်ဒီးအဝဲန့ၣ် ဘၣ်တၢ်မၢဆူၣ်ဝဲဒၣ်လၢအကက့ၤဝဲဒၣ်လၢအဝဲသ့ၣ် အလီၢ်အကျဲလၢအမ့ၢ်ဝဲဒၣ်နီၤ Eritrea နီၤ Eritrea ဒီး Ethiopia ဒီး Eritrea န့ၣ် မ့ၢ်ဝဲဒၣ် ကီၢ် Africa ထံကီၢ်ခံဘ့ၣ်လၢအအိၣ်ဘူးလိာ်သးနီၤ ဒီးလီၤဆီဒၣ်တၢ်လၢ Tigray တၢ်လီၢ်ဒီး Eritrea န့ၣ် ဘူးလိာ်သး ဒီးတချုးဒံးလၢအဝဲန့ၣ် Ethiopia အပဒိၣ်လၢဒုးလိာ်သးဒ်လၢ TPLF နီၤ လၢအမ့ၢ်ဝဲဒၣ် Tigray People Liberation Front ဒံးဘၣ်န့ၣ်နီၤ ဘၣ်ကီဘၣ်ခဲလၢအဝဲန့ၣ် Eritrea န့ၣ် အိၣ်ပာ်စၢၤဝဲဒၣ်လၢတၢ်လီၢ်ဖဲန့ၣ် ခီဖျိဝဲဒၣ်လၢနီၤ တၢ်သဘံၣ်သဘုၣ်နီၤ အဝဲန့ၣ် ထံလီၢ်ကီၢ်ပူၤတၢ်ဒုးလၢအဝဲသ့ၣ်ထံကီၢ်အဃိ ဘၣ်ဆၣ်ဒီးနီၤ တဲဝဲဒၣ်လၢ အဝဲသ့ၣ်အိၣ်ဝဲဒၣ်လၢပှၤလီၢ်ဖဲန့ၣ်န့ၣ်နီၤ Tigray ဖိသ့ၣ်တဖၣ်န့ၣ် မၤအၢမၤနးအီၤ တဲဝဲဒၣ်လၢနီၤ တဲဝဲဒၣ်လၢအဝဲအသုးမုၢ်နီၤ Eritrea အသုးမုၢ်သ့ၣ်တဖၣ်န့ၣ် ဟဲဒုးစၢၤဝဲဒၣ် ပဒိၣ်နီၤ အသုးဒီးအဝဲန့ၣ် ကျဲးစၢးဒုးဖျိးဝဲဒၣ် TPLF အဃိသတးန့ၣ်နီၤ တဲဝဲဒၣ်လၢ ခီဖျိလၢသုသုးတဖၣ်ဟဲဒုးစၢၤဝဲဒၣ်ပဒိၣ်ဒီးအဝဲန့ၣ် မၤဘၣ်ဒိဘၣ်ထံးပှၤအဃိန့ၣ်နီၤ ပကဘၣ်မၤသံစ့ၢ်ကီးသုးအဃိသတးန့ၣ် ဖီၣ်ဒီးမၤသံဝဲဒၣ်ပှၤသ့ၣ်တဖၣ်မ့ၢ်ဂ့ၤ ဒီးနီၢ်ကံၣ်ထီၣ်ဝဲဒၣ်လၢအလီၢ်ကျဲမ့ၢ်ဂ့ၤ ဒ်န့ၣ်တဖၣ်ကဲထီၣ်အဃိသတးန့ၣ် UN န့ၣ်နီၤ တဲဝဲဒၣ်လၢ အိၣ်ထီၣ်ဝဲဒၣ်လၢ တလါဃၣ်ဃၣ်လံလၢအဝဲသ့ၣ်တလဲၤတုၤဘၣ်ဝဲဒၣ်လၢ ဒဲကဝီၤသၢဘ့ၣ်လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ်ဘၣ်. အဃိသတးန့ၣ် အဝဲသ့ၣ်ဘၣ်ယိၣ်ဝဲတၢ်ဒိၣ်ဒိၣ်မုၢ်မုၢ်လၢ ပှၤသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ ဒီးတၢ်အဂၤအဂီၢ်မ့ၢ်ဂ့ၤနီၤ. ဒီးလၢအပူၤကွံာ်တနွံန့ၣ်နီၤ Ethiopia ပဒိၣ်ဒၣ်ဝဲနီၤ ပတုာ်ဝဲဒၣ်အဝဲန့ၣ် UN အပှၤမၤတၢ်ဖိလၢအလဲၤလီၤဝဲဒၣ်လၢဒဲကဝီၤဖဲန့ၣ် ဒီးခးလီၤစ့ၢ်ကီးဝဲဒၣ်ကျိနီၤ. ဒီးအဝဲန့ၣ် Ethiopia ပဒိၣ်အီၤဒ်န့ၣ် တဲဒၣ်ဒ်လဲၣ်နီၤ, တဲဒၣ်လၢအမ့ၢ်နီၤ အဝဲသ့ၣ်ပတုာ်ဝဲဒၣ် UN အပှၤမၤတၢ်ဖိဘၣ်မနုၤဃိလဲၣ်နီၤ, တဲဒၣ်လၢ UN အပှၤဘၣ်မူဘၣ်ဒါန့ၣ်နီၤ လဲၤဝဲဒၣ်တၢ်လီၢ်လၢအတကြၢးလဲၤဘၣ်လၢတၢ်တြီဃာ်လီၤနီၤ. အဃိသတးန့ၣ် အဝဲသ့ၣ်ပတုာ်ဝဲဒၣ်အီၤနီၤ. အဃိသတးန့ၣ် ပမ့ၢ်ကွၢ်လၢဟီၣ်ခိၣ်ဒီဘ့ၣ်န့ၣ်နီၤ ပှၤဘၣ်ကီဘၣ်ခဲသ့ၣ်အိၣ်အါမးနီၤ, လၢအဝဲန့ၣ် Yemen န့ၣ် အပူၤကွံာ်တနွံန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤလၢ Yemen န့ၣ် ပှဲၤကကွဲၢ်ညါလဲၣ်န့ၣ်နီၤ, ခံကကွဲၢ်ဧါ ထဲန့ၣ်ညါန့ၣ်နီၤ ကွၢ်ဆၢၣ်မဲာ်ဒီးတၢ်သးဝံၤလီၤဒိမ့ၢ်ဧါနီၤ. ဒီးလၢ Afghanistan မ့ၢ်ဂ့ၤနီၤ အိၣ်ဒီးအဝဲန့ၣ် ပှၤဘၣ်ကီဘၣ်ခဲဒီးလၢကီၢ်ယူရပၤနီၤ လၢ Greece မ့ၢ်ဂ့ၤ Italy မ့ၢ်ဂ့ၤနီၤ ပှၤဘၣ်ကီဘၣ်ခဲလၢအအိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးတဖၣ်လဲၤနီၤ လဲၤစံၣ်လီၤဝဲသ့ၣ်ထံကီၢ်ဒီး အဝဲန့ၣ်လၢ France သ့ၣ်မတၤသ့ၣ်ဂ့ၤနီၤ ဘၣ်ဃးလၢဘၣ်ကီဘၣ်ခဲန့ၣ် တၢ်ကီတၢ်ခဲန့ၣ်မ့ၢ်နီၤ မ့ၢ်ဝဲဒၣ်တၢ်ဖးဒိၣ်တခါနီၤ, ဘၣ်ကီဘၣ်ခဲဒဲကဝီၤလၢယိၤကီၢ်နီၤ, ပှၤအိၣ်တ့ၢ်ဒံးဂီၢ်မုၢ်ဂီၤပၤ, ဒီးဘၣ်ကီဘၣ်ခဲအါထီၣ်ဝဲဒၣ်လၢ စးထီၣ်လၢပယီၤသုးပဒိၣ်မၤအၢမၤနးဝဲဒၣ် Rohingya ဒီး အဝဲသ့ၣ်လဲၤစံးလၢ Bangladesh နီၤ, ဘၣ်ကီဘၣ်ခဲအိၣ်လၢအကလီကလီသ့ၣ်တဖၣ်နီၤ, ဒီးလၢမုၢ်ထီၣ်တၢ်ခၢၣ်သးလၢ Yemen လၢ Africa နီၤ, အဃိသတးန့ၣ် ဟီၣ်ခိၣ်ချၢဝဲအံၤန့ၣ်နီၤ ဘၣ်ကီဘၣ်ခဲအိၣ်ဝဲဒၣ်အါမးန့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢထံကီၢ်အဝဲန့ၣ် ရှးဘ့ၣ်အဂ့ၢ်အကျိၤန့ၣ်လီၤနီၤ. ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါ ဘၣ်ဃးဝဲဒၣ်လၢ ကီၢ်အမဲရကၤပဒိၣ်ကျဲးစၢး အဝဲန့ၣ် မၤလီၤပှီၢ်ဝဲဒၣ် Facebook အဝဲန့ၣ် company အဂ့ၢ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ရ့ဒိၣ်ဝဲန့ၣ်တက့ၢ်နီၤ. ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ်နီၤ သးပ့ၤနီၣ် subscribe န့ၣ်နီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်. ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်လၢခံကတၢၢ်တခါန့ၣ်တက့ၢ်နီၤ. တၢ်ဘျုး.